ဂီၤနံၤဟါနၤလၢအဂ့ၤ ပှၤဖိခဲလၢာ် ဒုးသ့ၣ်ညါသုတၢ်ကစီၣ်တခါလၢ ကညီဒီကလုာ်စၢဖှိၣ်ကရၢ KNU နီၤ, အဝဲ ဃုလါတဘျီတၢ်အိၣ်ဖှိၣ်န့ၣ် အဝဲသ့ၣ်ဆီတလဲဝဲဒၣ် သုးက့ခိၣ်သၢဂၤ လၢမ့ၢ်ဒၣ်သုးက့လွံၢ်, သုးက့နွံ, သုးက့ဃုမ့ၢ်နီၤ, ဒီးလၢသုးက့နွံန့ၣ် အဝဲဆီတလဲဝဲဒၣ် သုးက့ခိၣ်ထီၣ်သီခဲန့ၣ် မ့ၢ်ဝဲဒၣ်သုးခိၣ်ဒံၣ်ကွဲၤနီၤ, သုးခိၣ်ဒံၣ်ကွဲၤ, မ့ၢ်သုးက့ဃုန့ၣ်နီၤ, အဝဲ လၢသုးက့ဃုန့ၣ်နီၤ သုးခိၣ်, သုးက့ခိၣ်နီၤ အကဲဝဲသုးခိၣ်ကျၢၢ်ဖိ, အဝဲ သုးခိၣ်ကျၢၢ်ဖိ ဆၣ်မံၣ်စ့ဖိမ့ၢ်နီၤ, အဝဲ ဆီတလဲဝဲလၢ ခဲအံၤန့ၣ်ထီၣ်သီကီၢ်လၢစီၤ သုးခိၣ်ဒိၣ်စိစီၤဖိထူဧါ, သုးခိၣ်စိစီၤဖိထူနီၤ, စီၤဖိထူဧါ, ဒီးလၢသုးက့လွံၢ်ဟါန့ၣ်နီၤ, အဝဲလီၤစၢၤခဲန့ၣ် အဝဲသုးက့ခိၣ်မ့ၢ်ဝဲဒၣ် သုးခိၣ်ကျၢၢ်ဖိလ့မုၢ်, ဒီးဘၣ်တဆီတလဲက့ၤအီၤဆူ သုးခိၣ်ဂီၤ သုးခိၣ်စိ စီၤဖိလ့နီၤ, အဃိသတးဒီးခဲအံၤန့ၣ် တၢ်ကစီၣ်ပာ်ဖျါလၢခီပညီမ့ၢ် ကညီအသုးက့န့ၣ် သုးက့ခိၣ်ဆီလဲသးသၢဂၤမ့ၢ်နီၤ, သုးခိၣ်ဖီဒိၣ် သုးခိၣ်ကျၢၢ်ဖိဖီဒိၣ်န့ၣ် ဆီလဲဆူသုးခိၣ်ဒံၣ်ကွဲၤ, ဒီးသုးခိၣ်ကျၢၢ်ဖိ ဆၣ်မံၣ်စ့ဖိဆီလဲဆူ သုးခိၣ်ဒိၣ်ဖိစီၤဖိထူ, ဒီးလၢ သုးခိၣ်ကျၢၢ်ဖိစီၤလ့မုၢ်ဆီလဲဝဲဒၣ်ဆူ သုးခိၣ်ဒိၣ်ဖိ သုးခိၣ်ဒိၣ်စိဧါ စီၤဖိလ့န့ၣ်လီၤ. အဝဲမ့ၢ်ဝဲဒၣ်လၢ KNU အတၢ်ဆီတလဲဝဲဒၣ်သုးက့ခိၣ်သ့ၣ်တဖၣ် ဒီးမ့ၢ်အမ့ၢ်အတီတမ့ၢ်အတီဒုးသ့ၣ်ညါဘၣ် ခီဖျိယထံၣ်ဘၣ်လၢ တၢ်ကစီၣ်ဖိလီၤအသးတခါလၢ အကဲဝဲ ကွဲးဒၣ်လၢပယီၤကျိာ်န့ၣ်မ့ၢ်နီၤ, ဒီးမ့မ့ၢ်ဂ့ၤတမ့ၢ်ဂ့ၤဒီး ဒၣ်လၢတၢ်ဆီတလဲဖီခိၣ်လီၤနီၤ, အဝဲသုးက့ဃု ဖု ဆၣ်မံၣ်စ့ဖိန့ၣ်မ့ၢ်ဝဲဒၣ်ပဖုမုၢ်တူအပုၢ်မ့ၢ်နီၤ, အကဲဆီလဲကွံာ်လၢအသီတဂၤ, လၢသုးခိၣ်ကျၢၢ်ဖိဖီဒိၣ်န့ၣ်နီၤ အဝဲဆီလဲဆူသုးခိၣ်ဒိၣ်စိ သုးခိၣ်ဒိၣ်စိစီၤဒံၣ်ကွဲၤ, ဒီးလၢသုးက့လွံၢ်န့ၣ် သုးခိၣ်ကျၢၢ်ဖိစီၤလ့မုၢ်န့ၣ် ဆီလဲဆူ သုးခိၣ်ဒိၣ်ဂီၤဂ့ၤဟါနီၤ, အဝဲသုးခိၣ်ဖိလ့နီၤ, သုးခိၣ်ဖိလ့နီၤ အဝဲမ့ၢ်ဒၣ်လၢ သုးက့ခိၣ်ထီၣ်သီခဲန့ၣ် သုးခိၣ်ဖိလ့, သုးက့လွံၢ်, သုးခိၣ်ဖိထူ, အဝဲ သုးက့ဃု, သုးခိၣ်ဒံၣ်ကွဲၤ, သုးက့နွံန့ၣ်လီၤ. အဝဲမ့ၢ်တၢ်ကစီၣ်တခါလၢယထံၣ်ဘၣ်ဒီးယပာ်လီၤန့ၢ်သု, မ့ၢ်ဧါတမ့ၢ်ဧါဒီး comment ယၤက့ၤနီၤ, မ့မ့ၢ်ဒီး မ့မ့ၢ်တမ့ၢ်ဘၣ်ဒီး တမ့ၢ်ဘၣ်မ့ၢ်နီၤ, ဝံသးစူၤနီၤ, ယပာ်လီၤတၢ်ဘျုးဒိၣ်မး.